နံၤလၢအဂ့ၤ တမူတကိး ဒီပုၢ်ဒီဝဲၢ် ကိးဒံကိးဂၤဒဲးနီၤ, တၢ်တနံၤညါဃီဒီး ဒ်သိးယတဲန့ၣ် တၢ်တအဲၣ်ကဆှီတဝၢ်ဘၣ်နီၤ, ဘၣ်ဒီးကလံၤမုၢ်လီၤဒီးမၤသး မူခိၣ်အပစီၤထံဒီးဘၣ်ဂီၢ်က့ၤ, ယကဟဲတဲပၠးညီ တၢ်လၢပျၢၤတယုၢ်ယံၤနီၤ, တတဲဘၣ်တၢ်လၢပျၢၤဘၣ်ယံာ်လံ. တချုးလၢယတဲတၢ်လၢပျၢၤဘၣ်န့ၣ် ယအဲၣ်ဒိးတဲတၢ်ဂ့ၢ်တခါနၤ ဒီပုၢ်ဝဲၢ် အကဲထီၣ်သးလၢယမံၤပှၢ်ဟံၣ်ကလီၤတဖျၢၣ် နိၣ်တဖျၢၣ်ပူၤလၢညါ, ယက့ၤထီၣ်ပှၢ်သီသီဘျီ ယလဲၤလၢညါယဒိးစကဲးဖးဒိၣ်လီၤနီၤ, စကဲးဖးဒိၣ်ဒူၣ်န့ၣ် ယယီၢ်လီၤခီၣ်တအဲၣ်တုၤလၢၤဘၣ်ဖဲန့ၣ် ယထီၣ်ပှၢ်သီဒီး ယလဲၤလ့အီၣ်ဒ့ၣ်န့ၣ်, ဖဲကလီၤတဖျၢၣ်န့ၣ်ဒၣ် ကျဲဃီလဲၣ် တမ့ၢ်ဘံလၢမ့ၤအိၣ်ဘၣ် ကျဲဟီၣ်ခိၣ်ဘျ့မ့ၢ်ဒ်ဧါ, ယလီၤဃံဝဲဒၣ်န့ၣ် ယဝံၣ်ထီၣ်က့ၤသးတန့ၢ်ဘၣ် စကဲးတ့ၢ်ယၤ ယမါဃီနီၢ်ဒိၣ်နၤ, မၤနီၢ်ဒိၣ် ယမါဟူးထီၣ်ဒီးကၢထီၣ်လၢညါတမျၢ်လၢ ကလီၤတဖျၢၣ်န့ၣ် ဘၣ်လဲၤလ့အီၣ်ဒ့ၣ်တအဲၣ်ဘူၣ်အဲၣ်ဘူၣ်ဘၣ်, ယၤန့ၣ် ယလဲၤလ့အီၣ် ယန့ၢ်အီၣ်ဝဲဒ့ၣ်ဖံးနၢ် ဒ့ၣ်ထိးကလီ ဒ့ၣ်မတၤလၢသ့ၣ်ညါဘၣ် ဒီဒူၣ်, ယဒ့ၣ်ခါဒူၣ်န့ၣ်, အနၢသံဃီဒီးနၢသံနာ်က့အဝံၣ်, လၢနမၤဒီးထံချီဘျီလီၤ. အဃိန့ၣ် တၢ်ကဲထီၣ်သးန့ၣ် အမၤသးဒ်အံၤ အဝဲ ဖဲပဒိၣ်တၢ်မၤစၢၤလီၤဖဲန့ၣ်န့ၣ် စီၤပၤတၢ်မၤစၢၤလီၤစ့ၢ်ကီး, ပှၤတဂၤန့ၣ် ကလီၤတဖျၢၣ်န့ၣ် ပှၤမၤဟူးတဘူၣ်နီတဂၤဘၣ်. ယတက့ၤထီၣ်ဘၣ်ဘၣ် မူခိၣ်စူၤနီၤ ဆိန့ၣ်ကဒိန့ၣ် ဒီပုၢ်ဝဲၢ်လၢအတၢ်ဂီၤတၢ်ဖီၣ်တက့ၢ်, ဒီးပူၤကွံာ်ဖဲမဟိတဟိ 2 နံၣ် 2 နံၣ်ပူၤကွံာ်လီၤ. အဝဲမၢပှၤဘုးဒၣ်န့ၣ်အီၤ, ဒီးအဝဲဒၣ်မီတကါလၢဘုးဒၣ်ဒူၣ်န့ၣ်မး ဘုးထီၣ်ဒ်သိးကဲကမါလၢဝဲဖးဒိၣ်ထံမ့ၢ် အိၣ်သးလၢ အအိၣ်ဝဲသးလၢတၢ်ထံအိၣ်လၢစူၤလၢယီၤမး, အိၣ်သးလၢဘုးထီၣ်မ့ၢ်ဝံၤန့ၣ် ဝဲကဘုးအညၣ်ဖဲန့ၣ်န့ၣ်, တမံၤဒီးန့ၣ် ဝဲကခးကသံၣ်ခးကပၢ်န့ၣ် ကတဝံၤထီၣ်န့ၢ်ထံဒီး ကပြိဝဲကသံၣ်လၢကျိးပူၤန့ၣ် တၢ်ကျိးအိၣ်ဘူး ဖဲန့ၣ် အမၤအီၣ်ဘုခ့ကျိးန့ၣ်, အဆိကမိၣ်ဝဲဒ်န့ၣ်ဒီး အဝဲတဲလိာ်သးဒီး ပှၤခိၣ်ပှၤနၢ်ဒီး ပဒိၣ်ပပှၢ်ဃီဒီး အတၢ်အိၣ်ဒီးအစ့လၢအဲၣ်ဒိးဟဲပၢးထီၣ်န့ၢ်ပှၤကမါဒ်သိး ပပၢးထီၣ်ဖဲယါကမိၢ်ကၠိခိၣ်န့ၣ်မး, ထဲန့ၣ်လီၤ ဖးဒိၣ်ယါန့ၣ်လီၤ. အဝဲဒီး ပှၤဂၤပှၤအၢၣ်လီၤတဘူၣ်ဘၣ် အဝဲဒီးအၢၣ်လီၤယၤဒၣ်ဝဲ, တဂၤမၤခါ, အကဲထီၣ်ဝဲယတၢ်လီၢ်တၢ်ကျဲ နီၢ်ကီၢ်န့ၣ် တၢ်လီၢ်တလီၢ်န့ၣ် တမ့ၢ်ပှၤပၢတဘူၣ်နီတဂၤဘၣ်, အိၣ်ဒီး အကစၢ်မုၣ်တဂၤလၢ ပှၤပျံၤဝဲပှၤမံမီၢ်မးမးမး, နာ်က့ပနၢ်ဒ်လဲၤကလီၢ်ထီဘိလီၤ. အတဘျီဃီန့ၣ် ဝဲပၢးထီၣ်ဝဲအိးထီၣ်ဝဲ လဲၤကၠီၣ်န့ၣ် တၢ်မၤသးဖးသ့ၣ်ညါလီၤ. တၢ်လၢပှၤပျံၤဝဲမ့ၢ်တၢ်ကဲထီၣ်သးအိၣ်နီၤ ပှၤမံမီၢ်ပျးဝဲအယၢ်လါန့ၣ်, အဝဲကက့ၤလီၤန့ၣ် ကက့ၤလီၤနာ်က့ဒီး ကက့ၤကွဲဒီးပှၤညီခံဂၤ, ကက့ၤကွဲပှၤညီခံဂၤ သးကဟးဘျီသးဟးကွဲပှၤခံဂၤ, သးအိၣ်တၢ်လီၢ်လၢခံလၢပျၢၤလံဒီး ပှၤဘၣ်မနုၤဒီးလၢပှၤဟဲမၤဟးဂီၤသးတၢ်အိၣ်တၢ်ဆိးလီၢ် ဒီးပၢးထီၣ်ဝဲ အိးထီၣ်ဝဲကဲကမါဖးဒိၣ်န့ၣ် တယံာ်ဘၣ်န့ၣ်, အတအိၣ်တလါတဝၢ်ဘၣ်, တအိၣ်တလါတဝၢ်ဘၣ်ဒီး ပှၤတၢ်လီၢ်ကစၢ်န့ၣ် သံ, သံန့ၣ် တၢ်ဆူးတၢ်ဆါတအိၣ်နီတမံၤဘၣ် အိၣ်မံမံဒီး ဆိးက့ထီၣ်ခိၣ်ခံဆါဒီး မံမံဒီးသံလီၤ. ဒီးတကးဒံးဘၣ်လၢပှၤနီၢ်မဲၣ်ခိတဂၤ ပှၤနီၢ်ကါဘုးတၢ်တဂၤန့ၣ်, ကါဘုးတၢ်တဂၤန့ၣ် အဝဲက့ၤလီၤတုၤတၢ်ဖီလာ်ဒီး အိၣ်ဘှံးဒီးသံကဒီးယံၤ, တၢ်န့ၣ်တၢ်လီၤဆီနၤ, တထံၣ်ညါန့ၣ် ပှၤသဝီဖိဒီးဟူးထီၣ်န့ၣ် တၢ်ပတဲလံ မၤတဂ့ၤ, တဂၤဂၤပတဲလံမၤတဂ့ၤ, တၢ်န့ၣ်အိၣ်ဒီးအကစူၤကစၢ်လၢခံလၢပျၢၤ မ့မ့ၢ်ယဲယလဲၤလ့အီၣ်ဒ့ၣ်န့ၣ် တဂၤယလဲၤဘူး, ယလဲၤဒီး မ့ၢ်လဲၤဒီးမါဒီးမၤသးဖီၣ်နၤဖီၣ်တဘ့ၣ်ယၤဖီၣ်တဘ့ၣ်န့ၣ် ကိညါက့ၤနီၤ, အဝဲန့ၣ်မ့ၢ်တၢ်လီၤပျံၤအလီၢ်တခါ လၢ အတၢ်ကဲထီၣ်သးလၢလီၤကမၢကမၣ်မး ပမ့ၢ်စံးမးလၢ အကစၢ်တအိၣ်ဘၣ်သၢပျၢၤန့ၣ် ဘၣ်မတၤဒ်လဲၣ်လၢ ပှၤမၢ ပှၤတဂၤလၢအမၢပှၤအိးထီၣ်န့ၢ်အကမါဖဲနိၣ်တဖျၢၣ်ပူၤန့ၣ် အဝဲဒၣ်အကဘၣ်သံလဲၣ်, ဒီးပှၤမီကါလၢ အဘျၢၣ်ဟီၣ်ခိၣ်တဂၤန့ၣ် အသံဒီးဘူးတံၢ်ကွံာ်လိာ်သးဝဲ တယံာ်လိာ်သးအသီဘၣ်န့ၣ် တၢ်န့ၣ်တၢ်လီၤဆီ တၢ်န့ၣ် အကါဃီ ဖျဲးဝဲဒၣ်တဲကဲ ဘၣ်လၢ အဝဲဘၣ်လၢကလံၤဟဲသ့ၣ်ကၢ်ဘၣ်တီၤယါန့ၣ်ဝဲ မ့ၢ်ယဘၣ် အတမ့ၢ်ဘၣ်နၤ, ပှၤ မ့မ့ၢ်ကလံၤဟဲဘၣ်သ့ၣ်ကၢ်တီၤဒီး အိၣ်ဆူၣ်အိၣ်ချ့ဒီး အိၣ်အိၣ်ဒီးမံဒီး ခိၣ်သၣ်ခံဆါထီၣ်ဒီးသံ, အဝဲတဂၤက့ၤလီၤဒီး က့ၤလီၤတုၤတၢ်ဖီလာ်ဒီး နီၢ်ကါတၢ်လီၤဘှံးလီၤတီၤဘၣ်က့ၤလီၤအိၣ်ဘှံးတၢ်ဖီလာ်ယါနီၤ, အဒီးပနီၢ်ပဒိၣ်ကါမ့ၢ်န့ၣ်သ့ၣ်ညါတၢ်ဒီး နီၢ်ပဒိၣ်ကါဘျီန့ၣ်ဒီး အဝဲကဘၣ်က့ၤအိၣ်ဘှံးအိၣ်သါဝဲ ဒီးန့ၢ်ဘၣ်ကျိၣ်န့ၢ်ဘၣ်စ့မး, ဒီးသံကဒီးဒံး, တၢ်လီၤဆီလၢပှၤမံမီၢ်ဝဲတခါန့ၣ် ကစၢ်ဟးထီၣ်ထံဃီန့ၣ်, အတဲဝဲလၢကဘၣ်က့ၤကိးဒီးပှၤကူပှၤကညီ က့ၤကိးဒီးတကိးခံဂၤ, အခီပညီန့ၣ် ပာ်လၢမံမီၢ်ဒီး မံမီၢ်ဆိလၢညါလံ, လၢပှၤလဲၤပၢဝံၤန့ၣ် မံမီၢ်ဝဲလီၤ, ပှၤပၢဝံၤမးမံမီၢ်ဝဲ, ပှၤပၢထီၣ်ခါန့ၣ်လီၤ, ပှၤအိးထီၣ်ဝဲခါန့ၣ် ဖဲအတဝံၤတဘၣ်န့ၣ် အဘၣ်ဘုးထီၣ်ဝဲဒၣ် ခဲဝဲဒီးကါန့ၣ် ကဘၣ် 2 နံၤ 3 နံၤညါ, န့ၣ်မးန့ၣ် တၢ်ကဝံၤအဃိသတးန့ၣ်, ဖဲန့ၣ် ပှၤတဝီဖိမံမီၢ်လံ, နပှၤတတဲတၢ်နီတမံၤဘၣ် တုၤလၢပှၤခံဂၤန့ၣ်သံဝံၤမးဒီး ပှၤတဲပျးလၢကယဲၢ်န့ၣ်, အအံၤကလီၢ်တဖျၢၣ်န့ၣ်သ့နၤနီၤ ထံအိၣ်ကးကးနးနး တုၤလၢဘုးထီၣ်ဝံၤဘျီန့ၣ် ထံတကဲတအိၣ်လၢၤဘၣ်, ခံဒးန့ၣ် ဃ့ထီချီအိၣ်ဘၣ်, တၢ်န့ၣ်တၢ်သ့, ယတဲနၤ စီၤနၢ အဝဲဒၣ်တဲဝဲတကဲး, တၢ်လၢကလီၢ်န့ၣ် ပှၤတဲဒၣ်အါမ့ၢ်အအီၣ်လီၤမၤဝဲဒၣ်ဆူၣ်အံၤ, ပှၤလဲၤဝဲန့ၣ်, ယၤန့ၣ်ကလီၢ်အိၣ်တဖျၢၣ်, ယလဲၤအိၣ်လီၤန့ၣ် ကလီၢ်တဖျၢၣ်န့ၣ်, မ့မ့ၢ်တၢ်မ့ၢ် ပှၤလဲၤဒုးလဲၤမးအခိၣ်အဃၢၤန့ၣ်, တၢ်မ့ၢ်တၢ်ဒုး ပှၤတပာ်ဝဲနီတမံၤဒီး တၢ်လိၣ်အီၣ်လီၤဒၣ်ပှၤတဲညါနီၤ, ပှၤတပျံၤဝဲဘၣ်မး, ပှၤတပျံၤဝဲပှၤလဲၤ, နသ့ၣ်အီၣ်လီၤပှၤညီပူၤဂၤပူၤဂၤယဲန့ၣ်န့ၣ်, ကလီၢ်တဖျၢၣ်ယလဲၤဘျီဒီး ဘၣ်လၢ ယမိၢ်ဂၤလၢသံးယဲဒီး, ဖဲန့ၣ်အီသံး, ဖဲန့ၣ်အီသံးဒီး ယမိၢ်ဂၤလၢသံး, ယလဲၤယဘၣ်ဆ့လၢကျိခိၣ်ဝဲ, လဲၤလဲၤတၢ်မူခိၣ်စူၤလီၤတၢ်ဘျ့ဝဲသးန့ၣ်, ယလီၤဃံၤဖဲအခိၣ်န့ၣ်ဘၣ်အၢလီၤဒီး ယလီၤဃံၤဘျီ တၢ်လၢပှၤညီယၤန့ၣ် မ့ၢ်တတဲတၢ်အီၣ်လီၤအဃိန့ၣ်ယၤန့ၣ်, အဝဲဒၣ်လၢယၤတကးလိာ်သးဘၣ်, နတကးလိာ်ဘၣ် နတယူးယီၣ်ဘၣ်, ဘၣ်လၢယၤဘၣ်, တၢ်လၢတၢ်အီၣ်လီၤန့ၣ် ဘၣ်လၢယၤဘၣ်, အမိၢ်ပၢ်ဖးဒူဂၤမး, အလီၤဃံၤဝဲန့ၣ်, ယဟ့, လီၤဃိးထီၣ်ယပုၢ်ယဲဒီး, လၢမိၢ်ယၤယကဲဒီး, နပှၤတဲနၤနအီၣ်လီၤသးဆူၣ်, ယကဒုးအီၣ်နဆၣ်ဒ်ယတဲအီၤ, ယထုးထီၣ်ကျိခိၣ်ယခးအီၤ, ကျိခိၣ်န့ၣ်ဒၣ်ယၤ, လၢခံန့ၣ်စ့နၤ, ဘၣ်ဒီးအီၣ်လီၤယၤတဘူၣ်ဘၣ်, လၢခံန့ၣ် ပှၤလဲၤပှၤက့ၤသ့ၣ်ညါဝဲအပူၤန့ၣ်, ပှၤဖီလီၤဖီၣ်ဒ့ၣ်လၢညါဒ်န့ၣ်က့ၤန့ၣ် ပှၤလဲၤဖီၣ်ဒ့ၣ် ကလီၢ်ဖျၢၣ်န့ၣ်, ကလီၢ်ဖျၢၣ်န့ၣ် ကလီၢ်အအိၣ်အဂၤဒီဒူၣ်တၢ်ဖျၢၣ်န့ၣ် တဲအီၣ်လီၤသးဆူၣ်န့ၣ်, အယံၤဆိကမိၣ် အကသ့ၣ်ညါဝဲ, အပျံၤဝဲ, အပျိခိၣ်န့ၣ်အိၣ်ဒီးကီၢ်လံ သ့ၣ်ညါဝဲမး တမ့ၢ်ယတဲနၤဘၣ်, လၢနဒ့ဖိန့ၣ်, အပျိခိၣ်န့ၣ်အိၣ်ဒီးကီၢ်လံ အဃၢၤန့ၣ် တဲဖးသၢကံန့ၣ် အဝဲအယီၤကါန့ၣ်, ဆိကမိၣ်ကကံဖးထီလံ ဒ်နတဲန့ၣ်ဃီအမ့ၢ်ယဲ, အမ့ၢ်ဝဲ တဲဝဲတၢ်ခဲလၢာ် နဟးတၢ်လီၢ်လၢအဆူၣ်န့ၣ် ပှၤတဲဒၣ်, တဲဒီးဒိနီၤ, တၢ်လိၣ်တၢ်လီၤဆူၣ်နသ့ၣ်ညါလံ, နမ့ၢ်မံဒုးတၢ်ကဂဲၤနၤ, ဖဲနဆံၣ်ဆါအခါန့ၣ် မၤဖျါထီၣ်အဝဲဒၣ်, နဒ့ဖိခိၣ်သၣ်ဃံန့ၣ်, အပျံၤဝဲ, ပျံၤဝဲ, အယပုၢ်အိၣ်တဂၤအိၣ်မ့ၢ်ဖဲန့ၣ် နသ့ၣ်ညါခါန့ၣ် ကနၤန့ၣ်, တဲဝဲတၢ်လီၢ်လၤဆူၣ်န့ၣ် တဲဝဲဒၣ်, နမ့ၢ်သ့ၣ်ညါလၢအကစၢ်န့ၣ် အကစၢ်ပိာ်မုၣ်န့ၣ် နလဲၤနဘၣ်ဖၣ်ပူၤထံၣ်တဲဝဲ, အတၢ်တံၢ်ဆူၣ်ဘၣ်န့ၣ်, တၢ်လီၤဆူၣ်ယၤန့ၣ်, ယတဲလိၣ်န့ၣ် ပှၤတဲပှၤမ့ၢ်ကလီၢ်ဖျၢၣ်အိၣ်ညါပှၤမၤဘိဒိၣ်ဒီး, ပှၤမၤလၢစးလၢဂၤ ဟဲမၤပျိၢ်ဝဲဒ်တဲဘျီညါစ့နၤ, ယသ့ၣ်ညါလၢညါအီၣ်လီၤက့ၤယၤအိၣ်တခါလီၤ တဲပျးနၤစ့ တၢ်ယထံၣ်လၢပျ့ၢ်ပျၢ်တဘ့ၣ်န့ၣ်, အဝဲက့ၤဝါထီၣ်သ့ၣ်ကိးတကိးအံၤ, ယလဲၤခွဲးဒီး အကသွံအခိၣ်ထိးအိၣ်လၢသ့ၣ်လၣ်ယၤ, အနၤဒ်ယကူၣ်နၤဒ်, ယမၤကဲထီၣ်မ့ၣ်အူတတ့န့ၣ် ယမၤလၢအဝဲဒၣ် မ့ၣ်အူပျီတပျီဒီး ယဂီၢ်ဒီးယအူဖုယမၤယၤ, တၢ်န့ၣ်တၢ်သ့နၤ, ဟးက့ၤဒ်စီၤနိတဲနၤ, ပျံၤပျၢ်ဘ့ၣ်ယတန့ၢ်အီၤဒီး, ယခးလိၣ်ညီထီၣ်, အီၣ်လီၤနၤတဲတဲနသ့ၣ်ညါ, အဝဲ အအီၣ်လီၤယၤတတဲလီၤ, အဝဲဒၣ်, အဝဲဒုးနအီၣ်လီၤယၤနၤလိၣ်ဘၣ်, ယမၢဒ်ဒီးသရၣ်ဂၤန့ၣ် လဲၤသၢယၤခိးတဘ့ၣ်, လဲၤသၢဒ် လၢဝဲဒၣ်တၢ်နၢ်ပျီန့ၣ် လဲၤဒုးအီၣ်က့ၤဆၣ် လဲၤဒုးအီၣ်ဆၣ်က့ၤ, တုၤလၢအဝဲဒၣ်သရၣ်ဂၤလဲၤဒုးအီၣ်ဆၣ်ဘျီ ယခးန့ၣ် က့ၤလီၤသံးဝဲန့ၣ်, အဝဲလီၤသံးဘျီန့ၣ် တဘျီန့ၣ် ယပှ့ၤထီၣ်တၢ်လံယၤန့ၣ်, ယမၤလၢယကျိခိၣ်န့ၣ်လီၤ, ယလဲၤလီၤန့ၣ် နအီၣ်လီၤဒၣ်ဝဲန့ၣ်, နအီၣ်လီၤအီၣ်လီၤဘၣ် နအီၣ်လီၤလၢယၤ နအိၣ်မုာ်နၤ, ခါညီသံသိလီၤတဲနၤ ပှၤယၤပှ့ၤထီၣ်, ပှၤလဲၤ, ယၤန့ၣ်ပှၤညီတဂၤလၢ အဝဲ တဒုးအီၣ်လီၤတၢ်ဆၣ်ဘၣ် ပှၤညီယၤ, ဒုးအီၣ်တၢ်တမုာ်ဘၣ်, နၢ်ဃါဃ့နၤ ပှၤစီၤနိလီၢ်ခံကတၢၢ်န့ၣ် ယတူၢ်တပှဲၤဘၣ်နၤ, တုၤလၢယကဘၣ်လဲၤသၢတၢ် ယအိၣ်ဒၣ်န့ၣ်ထီၣ်ဘးတနွံဧါ, ယခါခံလိန့ၣ်, ညီဖဲတလီၤသံးဘၣ်, ညီဖဲန့ၣ်, ယမၢသရၣ်လၢတဲဒီး အမၤ အအူတၢ်သ့မၤလီၤသံးတၢ်သ့ယၤ, ယမၢဟဲမၤယၤလဲၤထူၣ်ဝဲမနုၤလဲၣ် အမၤဝဲလဲၤတၢ်အူတၢ်ပီတလီၤသံးဘၣ် နမၢပှၤဆှၢန့ၢ်နၤ အတၢ်အီၣ်တၢ်အီဘျီန့ၣ် အလီၤသံးတဝံၤ, တၢ်အီၣ်တၢ်အီလီၤ အဂၤဘၣ်မ့ၢ်, မ့ၢ်ဖိတကဲးဃါလၢ ကပၢၤမိၢ်န့ၣ်, လၢအဝဲဒၣ်အဝဲလိၣ်န့ၣ် ပၣ်ဘၣ်, ခဲဂီၤလၢ ကယီန့ၣ် ပှၤမၤဘီထီၣ်မ့ၢ်ကဲလီၤ, သၢခါန့ၣ် အအိၣ်ဝဲအဝါအသူအဘီဃီလီၤ, လဲၤဒုးအီၣ်ဝဲဒီး အတၢ်လီၤမၢ်န့ၣ်, ယလဲၤလၢခံလီၤ နၤဃါဃ့နီၣ်လီၤ ယဂီၤထီၣ်ကျိလၢအပူၤန့ၣ်, တၢ်အံၤဒ်အခါဒ်, လၢခံန့ၣ်, အိၣ် ပှၤနၢၤလၢကၠီသ့ၣ်ဃံၣ်ဂီၤ. အဃိဒၣ်န့ၣ် အဝဲဒၣ်ပှၤတဲဝဲဒ်ယၤ တၢ်လၢပတနာ်ဝဲန့ၣ် တဘၣ်လိၣ်လၢလဲၤပဲာ်ဝံပဲာ်နါအီၤတဂ့ၤ, ယပာ်လိၣ်ဘျုးခါ အဝဲလၢအကစၢ်ကျိာ်ဒၣ်ဝဲန့ၣ် အကဲထီၣ်သးသ့ဒီး. မ့ၢ်ဘၣ် မ့ၢ်ဘၣ်. ပတလိၣ်ဘျုးဘၣ် ယဲဒၣ်န့ၣ် ယတနာ်ဘၣ်ဆၣ်န့ၣ် ယတလိၣ်ဘျုးဘၣ်. ခီပညီတနာ်ဘၣ်တလဲၤဘၣ်လဲၤမၤတရီတပါဝဲ သ့ၣ်ဘၣ်, မၤတရီတပါသ့ၣ်ဘၣ်. န့ၣ် အမ့ၢ်တၢ်အီၣ်လီၢ်န့ၣ်လၢယၤဒုး အတဘၣ်သးဘၣ်, ယၤဒၣ်လၢယတပျံၤဘၣ်ယၤ, ပှၤညီတပျံၤဘၣ်. မ့ၢ်ကန့ၣ်န့ၣ် တနံၤညါပကတဲ လိာ်ကွဲတဲနံၤတဲအံၤဘၣ်ကဲတၢ် ယၤန့ၣ်နီၤ, ယဆိကမိၣ်ပကတဲတၢ်လၢပျၢၤလၢၤဘၣ်, ကဟဲတဲက့ၤတၢ်လၢပျၢၤလၢခံတနံၤ, ကၠီသ့ၣ်ဃံၣ် အတၢ်သ့ၣ်နီၣ်ထီၣ် memory အါထီၣ်ယၤဒီး ယကတဲက့ၤတၢ်ဂ့ၢ်လၢကါဃၢၤတခါနီၤ, မၤတဘၣ်ဘၣ်. ပှၤကိးလၢတၢ်ကွၢ်ကီၢ်မ့ၢ်န့ၣ် ဒီပုၢ်ဝဲၢ်သ့ၣ်မ့ၢ်သုသ့ၣ်ညါယၤ တၢ်ကွၢ်ကီၢ်ဒီးပနၢ်ဟူဘၣ် တၢ်ပူၤပာ်ဘၣ်တနီၤနီၤကိးဝဲတၢ်ကွၢ်ကီၢ် မ့ၢ်ဘၣ်ဃုသ့ၣ်ညါက့ၤလၢအဂ့ၢ်အကျိၤန့ၣ် အလဲၤသးဒ်အံၤနီၤ, ဒ်သိးလၢပှၤဟဲတ့ကျဲလၢတီၤပျၢ်ဒ့လၢညါန့ၣ်, ကျဲတဘိအံၤန့ၣ် ပှၤတ့ဝဲန့ၣ် ကီကီခဲခဲဘၣ်ဟဲလၢလ့ကပၤလိၤန့ၣ် ကါထဲဒၣ်န့ၣ် လီၤရံးညီတဘျုးခိၣ်ညါ. အဃိန့ၣ် ကျဲတဘိလၢပှၤကတ့ဝဲန့ၣ် အဝဲန့ၣ် တနီၤနီၤန့ၣ် ဘၣ်လုၢ်ဝဲလၢပှၤကညီ အခိၣ်သၣ်ဃံ, တနီၤနီၤဒီး ကဘၣ်လုၢ်လၢဖိသၣ်တအိၣ် အပိာ်မုၣ်တအိၣ် အဝဲအကစၢ်န့ၣ်တဲဘၣ်အီၤန့ၣ် မံမီၢ်ဝဲန့ၣ် အဝဲလူၤဃုဖီၣ်န့ၢ်ဝဲလီၤ. ဘၣ်ဆၣ်လၢကစၢၢ်ကျါကလိကျါ ဖဲပှၤထဲတၢ်ခါန့ၣ် ပမိၢ်ပၢ်တဲပျံၤပှၤလၢ ဟးတဂ့ၤ ဖိသ့ၣ်လံၤသ့ၣ် တၢ်ကွၢ်ကီၢ်တၢ် ပမိၢ်ပၢ်တဲတၢ်န့ၣ် အဘၣ်က့ၤ, တၢ်ပှၤလုၢ်တိာ်ပှၤထဲတၢ်န့ၣ် အဝဲလုၢ်အံၤ တီၤပျၢ်ခံဖံ တီၤပျၢ်ဒ်ဆၢခိၣ် မီတကါလီၤရံးခံခိၣ်, မီတကါထဲတၢ်ထဲတၢၣ်ဖးဒိၣ်န့ၣ် လီၤရံးခံခိၣ်, အဝဲန့ၣ်ယတိၢ်န့ၣ်ဒ် ဟဲဖဲကါကျဲဟဲဖျိသီသီခါဖဲပလဲၤကွၢ်လီၤတၢ်န့ၣ်, ပမိၢ်ပပၢ်ယီၤန့ၢ်ပကလးဒီး မုၢ်ဟါလီၤန့ၣ် ပစံၣ်လီၤဟီၣ်ခိၣ်ဒ့မးတဘူၣ်ဘၣ်. တၢ်ကွၢ်ကီၢ်ဝဲန့ၣ် ဘၣ်ဃးလၢတၢ်ကွၢ်ကီၢ်န့ၣ် ပှၤတဲဒီးဝဲလၢ အဒိန့ၣ်အိၣ်က့ၤနီၤ ပှၤတနီၤလိၣ်ဘၣ်လၢအမိၢ်ဒၢ, တနီၤလိၣ်ဘၣ်အပိာ်မုၣ်ပှၢ်, ပှၤတဲအိၣ်တဘျီမးလၢပဖံစိၤဖုစိၤ တၢ်ကွၢ်ကီၢ်လူၤပှၤညီလဲၤဒၢၣ်အီၤထံလၢညါတၢ်ဖးယံာ်ညါကဲနီၤ လဲၤဝံထံတၢန့ၣ်, အဒၢၣ်အီၤထံတၢ်ကွၢ်ကီၢ်လူၤဖီၣ်န့ၣ်, အစံၣ်ဝဲဒီး ဝံဒီးထံတၢဒီး ဝံထံ မၤတပ့ၢ်လၢၤဘျီ စံးဝံထံတၢန့ၣ်, စံးဝံထံတၢတၢ် မၤတဘၣ်လၢၤ, ကူၣ်ထီၣ်တၢ်တဘၣ်လၢၤတၢ်မုၣ်ပှၢ်လဲၣ်, ကါန့ၣ်သ့ၣ်ကနူၤ, တလဲၤထီၣ်နံၣ်ဆွံလီၤဝဲလၢအကံၣ်ဆူၣ်န့ၣ် စံၣ်ဝဲဒၣ်န့ၣ် တၢ်ကွၢ်ကီၢ်တဲဝဲတၢ်နံၤနံၤနံၤတၢ်လူၤက့ၤတချုးလၢၤ, တၢ်ကါန့ၣ်ကနၣ်တမ့ၢ်ဘၣ်နၤ, မ့ၢ်ကမ့ၢ်ယၤန့ၣ်န့ၣ် ကၠီဃံ သ့ၣ်ညါဘၣ်န့ၣ် မ့ၢ် ပမ့ၢ်တတဲအကတဲ ပိာ်န့ၢ်က့ၤဝဲတနီၤ, ဒ်သိးလၢ ဒ်သိးပှၤတဲဒ်ယၤလၢညါဒဲးတ့ၢ်ပှ့ၤထီၣ်, ပှၤဒဲးတ့ၢ်ပှ့ၤထီၣ်န့ၣ် 1 ကံလိ 30 ဒီး, မ့ၢ်ဧါ, ဒဲးတ့ၢ်ပှ့ၤထီၣ် 1 ကံလိ 30 ဒီး ပိာ်မုၣ်ပှၢ်ဖဲန့ၣ် ဟးခူၣ်ဒဲးတ့ၢ်ကွၢ်ဒီးက့ၤယၤ, ဒဲးတ့ၢ်အိၣ်လၢအလီၤဆီယိာ်လိၣ်လိၣ်, အဝဲတတဲဘၣ်ဒီး ပှၤလိၣ်လၢအကတၢၢ်န့ၣ်ဒီး အကၠီၤဘီၣ်ဘီၣ်ဒံးဒၣ်န့ၣ်, အီၣ်ဝံၣ်ဒီး ပှၤပိာ်မုၣ်ပှၢ်ခူၣ်တပီၢ်တန့ၣ်, ခူၣ်ဆီအိၣ်ကၠိဂီၢ်လီၤဂီၢ်လီၤ ခိၣ်သၣ်ခံန့ၣ် အခံဘီချီလၢခံဒီး အနံၣ်တလဲၤဒၣ်ဒီး, ဟဲလၢခံအီၤ, ဆွံၣ်ဟဲလဲၣ်ဒၣ်ဒီး, ဝဲကစၢ်ကူလိၣ်, ဟးထီၣ်ဒီးကွၢ်ဒီး, ဒီး တၢ်လၢအိၣ်မၤဆွံၣ်ဒုမးနၤ, အဝဲကဲဒီးလံ ပဝဲဒီးအနံၣ်တသ့, အဂီၤခိၣ်ဂီၤခိၣ်ဂီၤခိၣ်ဒီး အနံၣ်တလဲၤထီၣ်ကဒီးဒီး, ဆွံၣ်ဒ်လဲၣ်လဲၣ်ယၤဒၣ် လီၤမိၢ်လီၤခိၣ်ဒီး, အီၤဒ်က့မ့ၢ်ပှၤကညီကွၢ်ကွၢ်ကတၢ်ထံၣ်ပာ်နီတဂၤ, အိၣ်မၤဆွံၣ်တဒုအံၤ, အဝဲနၢ်ဃုာ်ဒံးဘၣ်, အဝဲ, ခိၣ်ခိၣ်, အဝဲ အဝဲဘၣ်လၢတၢ်, အတၢ်အစ့ၣ်ထီၣ်က့ၤဒီး, အဝဲမိၢ်ထီၣ်ခိၣ်ကွၢ်တပၤန့ၣ်, အဝဲကွၢ်ဆွံၣ်ဒီး, အဝဲကွဲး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  အကွဲးက့ၤဆွံၣ်ဒု, ဆွံၣ်ဒုစံၣ်ဒၣ်ကဝဲကိးက့ၤဝဲလံ, အကိးက့ၤဝဲလံ, ကွဲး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 , ယဒ်ကဲဘၣ်, ဒီးတဲဝဲတၢ်ကွၢ်ကီၢ်န့ၣ်, အအိၣ်နီၤအိၣ်မးတၢ်ပူၤပာ်နီၤလၢညါန့ၣ် ပှၤလူၤဖီၣ်ပှၤညီဒီး ပှၤလုၢ်တိာ် ပှၤလုၢ်ကျဲမး ပှၤတ့ကျဲန့ၣ်, ဒီးလၢကစၢၢ်ကျါယဲလဲၣ် တဝဲဟဲထီၣ်, အလိၣ်ဘၣ်ကလုၢ်လၢပှၤမိၢ်ဒၢ အမိၢ်ဒၢတဂၤန့ၣ်ဒီး တၢ်လဲၤအီလုၢ်ထံက့ၤ, လဲၤအီလုၢ်ထံလၢထံဆၣ်ပူၤမ့ၢ်န့ၣ်, လၢညါပှၤအီလုၢ်ထံတၢ်ပှၤတကူတကးတၢ်နီတမံၤဘၣ်, ပိာ်မုၣ်အီလုၢ်ထံဘ့ၣ်ဆ့လီၤ, အီလုၢ်ဘ့ၣ်ဆ့လီၤ, အဝဲဝံၤဘျီဖျီၣ်လီၤက့ၤအနံၣ်, တၢ်ကွၢ်ကီၢ်လဲၤထံၣ်ဝဲဃဲး, ထံၣ်ဝဲဒီးဖီၣ်န့ၢ်ဝဲန့ၣ်, ဒုးကူထီၣ်ဝဲနံၣ် တၢ်မိၢ်ဒၢမး လီၤကီလၢပှၤမိၢ်ဒၢယဲနၤ ကလုၢ်တိာ်န့ၣ်, ကဘၣ်ကူးလီၤဝဲပှၤမိၢ်ဒၢအသွံၣ်န့ၣ်, ကဘၣ်န့ၢ်ဝဲဒၣ်အဖိလၢဟၢဖၢပူၤတဂၤယဲန့ၣ်, လဲၤဝဲ မၤသံတန့ၢ်ဘၣ် ဘၣ်က့ၤယီၤ, ဘၣ်က့ၤယီၤတုၤလၢတၢ်လီၢ်လၢအက ဘၣ်မၤသံဝဲလီၤန့ၣ်, ယီၤဝဲဒၣ်န့ၣ်, ဖျီၣ်ထီၣ်ဝဲဒီး တၢ်ယီၤအိၣ်နီတမံၤဒီး ဖျီၣ်ထီၣ်ဝဲလၢအနံၣ်န့ၣ်, ဖျီၣ်ထီၣ်ဝဲတနီၣ်ယီၤဘိလၢအနံၣ်ဒီး အဝဲမၢတၢ်ကၢဃာ်ဝဲတၢ်မုၣ်ပှၢ်စုခီၣ်န့ၣ် ယီၤဝဲန့ၣ်, ယီၤဝဲဒီး အအိၣ်တၢ်လီၢ်ခံတဂၤန့ၣ် ကိးနံၤတန့ၢ်ဘၣ် တၢ်ဖျါထီၣ်ခဲလၢာ်ခဲဆ့န့ၣ်, နံၤမ့ၢ်နံၤ, နံၤမ့ၢ်နံၤ, ဒီးတၢ်လဲၤနၤ ပှၤကနၢ်ဟူဝဲ ပှၤသဝီဖိကနၢ်ဟူဝဲ, ပှၤဟံၣ်တဟံၣ် အိၣ်ဒီးပှၤကျီဃဲကျီနးသ့ရၤမး, ပဖီၣ်န့ၢ်တၢ်မၤကန့ၣ်တဂ့ၤ, အဝဲက့ၤတလဲၤလၢကျဲဂၤဘိလံလီၤတဲ ဝံၤဘျီဒီး, အ့ ယီၤက့ၤနၤ ထံၣ်မ့ၢ်ယၤန့ၣ် ယကယီၤက့ၤလၢတၢ်မဲာ်ညါတပၤ, အဝဲတဂၤက့ၤအိၣ်က့ၤတၢ်မဲာ်ညါ အဝဲတဂၤယီၤထီၣ်ဒီးကွၢ်ဃီၤဒီး ပှၤကိၢ်ပှၤမိၢ်တဘ့ၣ်ဒီး နံၤမ့ၢ်နံၤဒီး နံၤအံၤနံၤ, တၢ်န့ၣ် တဲလိာ်သးတသ့လၢၤဘၣ် တုၤလၢ ပှၤလဲၤ တ့ၢ်ထီၣ်တၢ်ဖိဒူၣ်ဟဲက့ၤ, ပှၤလဲၤနီၣ်တၢ်ဖိဒူၣ်ဟဲက့ၤထံၣ်ဝဲ သွါန့ၣ် ဝဲတၢ်ကွၢ်ကွၢ်ယီၤဘၣ်မုၣ်ပှၢ်ဒီး အဝဲဒၣ်ဒၢးပှၢ်ထီၣ်လံက့ၤန့ၣ်, ဒီးပာ်လီၤဝဲကယီယီတၢ်ပျံၤတၢ်က့ၤန့ၣ် ပှၤဝဲပဟဲက့ၤဒီးကျိတဝၢ်ဝဲ, ပှၤအါဂၤန့ၣ်ဒီးဆွံမီၤထီၣ်မီၤ, ဆွံမီၤဒီးဆွံကလူးအ့ၣ်ပယၤ, အဝဲကးလီၤဝဲတၢ်ဝဲမုၣ်ပှၢ်ဖဲကျဲဃၢၤန့ၣ်, ဝဲကဲဝဲသူဘၣ်န့ၣ် တံၢ်ပူၤဖျဲးသးဒီး ပှၤမုၣ်ပှၢ်ဂၤဟုးဖၢဆါထီၣ်ဒီးဖိအိၣ်ဖျဲၣ်လီၤဝဲန့ၣ် တၢ်အမုၢ်လၢ်ဘၣ်ယံၤမး, အဝဲန့ၣ်ဘၣ်ဃးတၢ်ကွၢ်ကီၢ် အဂ့ၢ်တစဲးဖိလၢ ဟဲတဲပၠးဘၣ်, ယတဲတၢ်လၢပျၢၤလီၤဝဲ ကတဲလၢခံန့ၣ် ကၠီသ့ၣ်တဲတၢ်လၢပျၢၤ, ဝံၤဖျၢၣ်လံ. လၢတၢ်ကွၢ်ကီၢ်န့ၣ် တတဲဝဲန့ၣ် ပှၤတဲဝဲ ဘၣ်ဘျီန့ၣ် ပှၤတဲပျံၤဖိသၣ်အိၣ်ယံၤမး, တဲပျံၤဖိသၣ်မ့ၢ် တၢ်ကိးထီၣ်ဒံးဒၣ် မ့ၢ်နာ်က့သ့ၣ်ဒီး အဒိအတဲာ်အိၣ်မးလၢညါန့ၣ်, ဖိသၣ်တၢ်ကိးထီၣ်လံ ဖိသၣ်ဧၢ, တၢ်ကွၢ်ကီၢ်လီၤခါဟးကျီတဂ့ၤ, ဒီးလၢအဖိန့ၣ် တၢ်ကိးခါလီၤ အကလဲၤလုၢ်ထံလၢထံကျိပူၤဒံးဒၣ်, လၢအတၢ်ကလီၤဆွံကလီၤအုးဒံးဒၣ်န့ၣ် ဒီးကအိၣ်ဆူၣ်တချ့ဘၣ် နာ်က့လၢညါပှၤပျံၤတၢ်ကွၢ်ကီၢ်လၢဃုာ်ဒီးမူလပၢ်ကလဲာ်လဲၣ်, တဲပျံၤ, တဲပျံၤ, နတၢ်ကွၢ်ကီၢ်အနီၢ်ကီၢ်ကၢ်န့ၣ် လၢညါလၢခံလၢပှဲၤန့ၣ် အိၣ်လၢအဒိတဲာ်အိၣ်စီၤ တဲပျး ကဲးဖိတၢ်ကွၢ်ကီၢ် ယကတဲပျးကွၢ်တစဲးပ့လီၤဖဲန့ၣ်နီၤ တၢ်မ့ၢ်ဒုး အတဖုၣ်ဂီၢ်ဝဲနီၤ ယကတဲပျးကဲးလီၤ. တၢ်ကွၢ်ကီၢ်န့ၣ် ဘၣ်မနုၤကွၢ်အိၣ်ထီၣ်န့ၣ် လၢညါန့ၣ် အဝဲဒၣ်ကိးဝဲဒၣ်သ့ၣ်ခိၣ်အိၣ်တဂၤန့ၣ် အမၤရီပၢၢ်, အမၤရီပၢၢ်န့ၣ် ယဲဒၣ်န့ၣ် အဝဲဒၣ် အရီပၢၢ်ထူၣ် အဝဲဒၣ်မၤဝဲအလိငါဖျၢၣ်န့ၣ် အခိၣ်ဒုးန့ၣ် ဟးဂီၤအထူၣ်တဟးဂီၤလံ, အကဘၣ်တ့ထီၣ်လၢအသီ, အကတ့ထီၣ်လၢအသီန့ၣ် အကမၤဝဲအထူၣ်တထူၣ်လီၤ. ဖးဒိၣ်တထူၣ်န့ၣ် ကမၤဝဲ, ကမၤဖးဒိၣ်န့ၣ် အဝဲဒၣ်တုၤလၢအဃိလီၤလီၤန့ၣ် အဝဲကဘီၣ်ထီၣ်ဝဲအထူၣ်န့ၣ် အဘီၣ်ဝဲတန့ၢ်ဘၣ်. ပှၤညီလၢအကယၤန့ၣ် ဘီၣ်ထီၣ်တန့ၢ်ဘၣ်, ဘီၣ်ထီၣ်လၢကဆီဘီၣ်တန့ၢ်ဘၣ်. အဝဲလဲၤဒွးတၢ်လၢဝံတဲမကီၢ်န့ၣ်ဒီး ဝံတဲအီၤ နတၢ်န့ၣ် နဘၣ်ဒုးအီၣ်လၢပှၤညီမး နဘီၣ်ထီၣ်ကန့ၢ်. စးထီၣ်ဖဲန့ၣ်န့ၣ် အဝဲန့ၣ် ဒီးနကမၤယၤ ယရီပၢၢ်ထူၣ်ဒုးတၢ်အစ့အိၣ်မးနီၤ ကဲသ့ၣ်ခိၣ်ဒီဂၤအစ့အိၣ်ဒီး ယရီပၢၢ်ထူၣ်ဒုးဒ်သိးကဲမၤယၤ လိၣ်လၢပှၤကညီယမၤယၤလဲၣ် ယမၤတဘၣ်ဘၣ်. အဝဲမၢထီၣ်အပျဲၢ်, အပျဲၢ်, အပျဲၢ်ဟးကိးဂၤကိးန့ၣ် ကဲပျဲၢ်ဧၢ, ယထံၣ်န့ၢ်သုထူတဂၤန့ၣ် အကၠီတပီၢ်တပီၢ်ဒဲး, အိၣ်အပျဲၢ်ခံဂၤအီၤ အဝဲဒၣ်ကနၣ်ဝဲအါ ထူအကၠီဒီပီၢ်ဒုးမၤကဲဒီး ပအိၣ်ဒီနံၣ်မး ပတန့ၢ်နီတဘျီဒီး ပကန့ၢ်ဖဲအဘၣ်မးတန့ၢ် ကန့ၢ်ဖဲအသံးအဆိလီၤ. အအံၤဒီးတဂၤအကၠီတပီၢ်ဒုးကမၤဒ် ပာ်ခိၣ်သၣ်ခံတဖျၢၣ်လိၣ်ဘၣ်. အိၣ်ဝဲဘျီန့ၣ် အဝဲဒၣ် အပျဲၢ်လၢကနၢ်ဟူတၢ်န့ၣ်အိၣ်တဂၤ က့ၤတဲပှၤကညီန့ၣ် ပှၤကပျဲတၢ်ကွၢ်ကီၢ် ပှၤကဒီၣ်ပှၤကီၢ်န့ၣ် အါထံၣ်ညါန့ၣ် မုၢ်မဆါန့ၣ် ပှၤကိးပှၤဒ်ပှၤဖိကယၤယၤကွၢ် မုၢ်ဆါခါပှၤတလဲၤတၢ်က့ၤတၢ်လီၤဘၣ်. အါက့ၤဖိသ့ၣ်တဟးက့ၤ တၢ်ကွၢ်ကီၢ်ကလီၤ အသ့ဝဲမဲာ်စံၣ်လီၤန့ၣ် အါပှၤစံၣ်ဒီး ပှၤအိၣ်ခိးလူၤဂၤသ့ၣ်ဝဲနၤဧၢ, အသ့ဝဲလဲၤန့ၣ် တုၤလၢလီၢ်ခံတၢၢ်ဟးက့ၤန့ၣ် တန့ၢ်ဘျီန့ၣ် သ့ၣ်ခိၣ်ဂၤန့ၣ် အကိးန့ၢ်ဒၣ်လၢ အဝဲဒၣ်ကိးဖိန့ၢ်ဖိသၣ်မုၣ်တဂၤ, ဖိသၣ်မုၣ်န့ၣ် ပာ်လၢအဖိတံၢ်သးလီၤ ကွၢ်ဖိန့ၢ်ဃီလီၤနီၤ, လီၢ်ခံကတၢၢ်န့ၣ် အဝဲမၤသံက့ၤ, ဘၣ်လုၢ်က့ၤ, ဘၣ်လုၢ်က့ၤ, အလုၢ်က့ၤလၢအဝဲဒၣ် အဝဲ ပိာ်မုၣ်ဖိအဖိသၣ်ဃံမးန့ၣ် အရီပၢၢ်ထူၣ်န့ၣ် အကဲထီၣ်က့ၤ, အဘီၣ်ထီၣ်ကၠီထီၣ်က့ၤ ဘျီန့ၣ် တဘၣ်လိၣ်ကသ့ၣ်ကဆီလၢန့ၣ် ပှၤကညီဘီၣ်ထီၣ်က့ၤန့ၣ်, ဝဲန့ၣ်မးအတၢ်မၤကဲထီၣ်ဖဲန့ၣ် တၢ်န့ၣ် မ့ၢ်တဲတဲန့ၣ် အအိၣ်ဖးထီမး တၢ်န့ၣ် ယတဲတစဲးပံလီၤ, အန့ၣ်မးတၢ်ကဲထီၣ်န့ၣ်, တၢ်န့ၣ် အအိၣ်ပာ်လၢခံဘျီဒီး အဒိတဲာ်အိၣ်လၢန့ၣ် စးထီၣ်ဖဲန့ၣ်န့ၣ် ဟဲလီၤဝဲတတီၤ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 တုၤဝဲခါန့ၣ်, တၢ်ကွၢ်ကီၢ်န့ၣ် အဒ်သိးပှၤတ့တိၤဒံးဒၣ် နဒိကနၣ်ဝဲနီၤ, တိၤဖးဒိၣ်တဘိဘိပှၤတ့န့ၣ် ပှၤကဘၣ်သံလီၤတဂၤ သံ, အမ့ၢ်တလုၢ်ဝဲဘၣ်နာ်က့န့ၣ် ပှၤတ့တၢ်ဖိသံလီၤ, အီၣ်ဝဲအဝံကလၤမး, အဝဲမ့ၢ်တမၤမိၢ်န့ၣ် အဃိမ့ၢ်အတၢ်တဂၢၢ်တကျၢၤဘၣ်, အတၢ်ကဘၣ်လီၤဃိလီၤဃီအအိၣ်လီၤ, လဲၤလီၤယန့ၣ် ပတဲလၢတၢ်လုၢ်ဒီး ပှၤအိၣ်တဘျုးမံၤဧါ, ပှၤကညီကစၢၢ်ခိၣ် တနီၤနီၤလုၢ်တၢ်လၢထွံၣ်, တနီၤလုၢ်တၢ်လၢထိး, တနီၤနီၤလုၢ်တၢ်လၢဆီ, အိၣ်ဒီးတမံၤဒီးလၢ တၢခံသၢန့ၣ် လဲၤပျၢ်ကွံာ်ထီၣ်ဒီဒု, တၢခံသၢလဲၤပျၢ်ကွံာ်ထွံၣ်, တၢခံသၢလဲၤပျၢ်ကွံာ်ဆီ, တနီၤနီၤလဲၤကူးလီၤဆွံၣ်ကျီ ပှၤကိးဝဲတၢ်ဝံ, တၢ်ဝံန့ၣ် အၢဒိၣ်မးနီၤ, အၢဒိၣ်မးအဃိသတးန့ၣ် အဝဲကူးလီၤဆွံၣ်ကျီဝံၤဒီး ကွၢ်လီၢ်ခံတသ့လၢၤဘၣ်ဟဲက့ၤ, အဝဲန့ၣ်ပတဲဒီး အဝဲဘၣ်ဃးလၢ ပကညီလၢကစၢၢ်ကျါ တၢ်စူၢ်တၢ်နာ်အိၣ်ဒီဒူၣ်လံနီၤ. ဒ်သိးလၢအကဲဒၣ်ယဲ ပှၤတဲလဲၤပျၢ်တၢ်န့ၣ် တၢ်အိၣ်ဘၣ်န့ၣ် ပှၤကလဲၤဃုတၢ်ထံၣ်ပှၤပျၢ်ဒီး ကလဲၤမၤအီၣ်ဒံး ပှၤတဂၤဂၤန့ၣ် ဒ်လၢအတပာ်လၢအၢလီၤနီတဘျီဘၣ်န့ၣ် အကိးသးစးလဲၤလဲၤ စးလဲၤမးမးလီၤ. အဝဲဆီလီၤယီၢ်ဒ့လိၤလဲၤကွၢ်ဘ့ၣ်ဒီး လဲၤ မၤထီၣ်လဲၤထဲကဒီမၤခိၣ်ထီၣ်ဘျီ မၤထီၣ်ယၤဘျီဆီလီၤယၤတၢ်န့ၣ် အဝဲလဲၤလဲၤလဲၤဘျီ မၤသးအိၣ်လၢပှၢ်ဖိတစဲးယၤန့ၣ်န့ၣ် ပှၢ်မုၢ်သးအ့ၣ်ဆါလဲၤအ့ၣ်ဆါဒီး အလဲၤအ့ၣ်ဆါဒီး အဝဲ အ့ၣ်ဆါဝံၤဟိးထီၣ်လီၤန့ၣ် အကွၢ်ဘ့ၣ်လီၤတဲာ်ဝဲန့ၣ် ပှၢ် အဝဲဒၣ် ဟးလဲၤလၢန့ၣ် တုၤလၢအထံၣ်တၢ်ဘျီဒီး အကမၤဝဲမၤသ့ၣ် ယကွၢ်တခါလဲၤဖဲလီၤ, ယကွၢ်တဘ့ၣ်လဲၤဖဲလီၤ တထံၣ်က့ၤလၢၤ, ဟးဃုက့ၤဝဲဒီး ဟးဃုဟးဃုက့ၤဝဲ ဟးက့ၤဃုက့ၤ ဟးက့ၤဃုက့ၤ ယီၢ်ဘၣ်ကလဲၣ်အ့ၣ်န့ၣ်ပျးကလၢ်, ပှၤမတၤနၤသံဟးအ့ၣ်ဆါဘျီယၤလဲၣ်တဲဝဲ, မတၤနၤသံလဲၣ်, တုၤလၢကွၢ်ဒီး ထံၣ်လၢကွၢ်ဘ့ၣ်အီၤ, ကွၢ်ဘ့ၣ်တၢ်မၤအီၤ တၢ်အံၤစးလဲၤအ့ၣ်လီၤမ့ၢ်တၢ် ကတဲဒုးနၢ်ဟူက့ၤ ဒီပုၢ်ဝဲၢ်တစဲးဖိနီၤ ပအိၣ်တၢ်ဒူသဝီတီၤပျၢ်ဒ့မးလၢမူခံ, အိၣ်ဒီး ပကိးလၢ အဝဲဒၣ်တၢ်ဟံၣ်ဃၢၤမးနီၤ, တၢ်ဟံၣ်ဃၢၤ တုၤခါအံၤနီၤ, ဒီပုၢ်ဝဲၢ် ယဆိကမိၣ်ယကလဲၤဒိတၢ်ဂီၤမူတဘျီဒီး ယဆိကမိၣ်ဒီး မ့ၢ်ကကဲထီၣ်တၢ်ကီတၢ်ခဲလၢဒီပုၢ်ဒီဝဲၢ်ဂီၢ်လၢ အဝဲအိၣ်ဒီးတၢ်စူၢ်တၢ်နာ်နီၤ, တနံၣ်တဘျီခံဘျီ ပှၤလဲၤလီၤဝဲ, ပှၤကျီလီၤမၢ် ပနၢ်လီၤမၢ် လဲၤလုၢ်ဝဲလၢထီၣ်လၢဆီဒီး ထံၣ်က့ၤဝဲ ဒ်သိးယတဲလၢပူၤကွံာ်န့ၣ် ပှၤတနီၤနီၤကလီၤခိၣ်လီၤနၢ်န့ၣ်, ယမ့ၢ်န့ၢ်ဘၣ်သဝီသးပှၢ် ယကဟဲဒုးအီၣ်နၤထီၣ်ဖးနွံဖံးတဒုဒီး တနီၤနီၤန့ၢ်ကဲညီဝဲ, န့ၢ်ကဲညီဝဲဒီး လဲၤဘၣ်လဲၤဒုးအီၣ်ဝဲ, ပှၤလုၢ်ဝဲဒၣ်န့ၣ် လဲၤကွၢ်ကွၢ်သ့ၣ် မူကီးသ့ၣ် ယလဲၤဒိတၢ်ဂီၤမူဘျီ ယလီၤတဘူၣ်ဘၣ် ခဲကီးမ့ၢ်ပှၤခဲကီးဒီပုၢ်ဝဲၢ်လၢ အအိၣ်ဒီးတၢ်စူၢ်တၢ်နာ်န့ၣ်တပၤ မ့ၢ်ကသူၣ်ထီၣ်သးဟ့ဘၣ်ယၤ ယလီၤတဘူၣ်ဘၣ် နာ်က့ယလဲၤဒီး အဝဲသ့ၣ်တူၢ်လီၤခီၣ်ဆၢယၤ, ယတနံၤဒီးအ့ၣ်လီၤ, အဝဲန့ၣ် ပကိးလၢမုၢ်ခုၣ်မး, မုၢ်ခုၣ်, မုၢ်ခုၣ်န့ၣ် မုၢ်ခုၣ်ဖိဒံးလီၤ လီၤလၢမဲၢ်ခူထၣ်လၢမဲၢ်ငီနံၤတဒုန့ၣ် အဝဲကိးဝဲမုၢ်ခုၣ် အသရၣ်ဖးဒိၣ်, အဝဲန့ၣ် 3 နံၣ်တဘျီဘၣ် လုၢ်ပနၢ်ဖးတဒု, အန့ၣ်လဲၤကွၢ် ပှၤလဲၤမၤဘူးကီကြီဘၣ် အိၣ်ဝဲယတကိးတဂၤဃီလၢအကဲ အဘတီလၢညါ, ခါအံၤ အကဲတၢ်န့ၣ် အကဲ တၢ်မုၢ်ဃၢ်အခိၣ်နီၤ, မုၢ်ဃၢ်အခိၣ်ဒီး အဝဲ ကဲသကိးဒီး ဒူသဝီခိၣ်နၢ်, တုၤခါ အဝဲကဲသကိးဒီးယၤ မုၢ်လၢ်သးဒီးယၤဂ့ၤမး, ဘၣ်ဘျီဘျီ ယတဲလိာ်ကွဲအီၤ လၢညါကဲပှၤခရံာ်ဖိတဘျီယံၤ တၢ်အခီၣ်ထံးန့ၣ် အကဲထီၣ်ပှၤခရံာ်ဖိန့ၣ် တူၢ်ဂၢၢ်နၢ်ကျၢၤလီၤ. ဘၣ်ဆၣ်သနာ်က့လၢ ပှၤဒူပှၤသဝီဖိဆီၣ်တံၢ်အီၤ လၢနကဘၣ်ကဲထီၣ်က့ၤလၢနမိၢ်ပၢ်ဖံဖုအလီၢ် နမ့ၢ်တကဲဘၣ်တၢ်လီၢ်ဖဲန့ၣ် အိၣ်တသ့ဘၣ်ဒီး အဝဲက့ၤမၤကဒါဝဲယဲန့ၣ်, အဝဲဒီးမၤဝဲဒီးကဲထီၣ်တၢ်သန့ၤသးလၢ ပှၤဟံၣ်ဖိဃီဖိအဂီၢ်က့ၤဒီး ပကွၢ်ဒီးအဂ့ၤက့ၤမးနီၤ, လၢအဝဲသ့ၣ်တၢ်စူၢ်တၢ်နာ် ပအါဂၤပစူၢ်ပနာ်တၢ်အါမံၤ, ဒီးပအိၣ်ဒီးပလုၢ်လၢ်ထူသနူဆဲးလၤ တၢ်ပျံၤအလီၢ်အိၣ်စ့ၢ်ကီး လၢအဝဲသ့ၣ်အဂီၢ် လၢပဒီပုၢ်ဝဲၢ်သ့ၣ်အဂီၢ်, ဒီးပရ့လိာ်သးကိးမုၢ်နံၤမုၢ်နၤ, ကိးမုၢ်နံၤဒဲးန့ၣ် အမုာ်ထီဘိတဘိယူၢ်ဃီလီၤ. ဘၣ်ဆၣ်အဝဲစူၢ်ဝဲနာ်ဝဲ ပစူၢ်ပနာ် ပမၤခရံာ်အိၣ်ဖျဲၣ်ဝဲဟဲမၤဒီးပှၤ, အဝဲသ့ၣ်မၤဘူၣ်မၤဘါပလဲၤဒီး, မ့ၢ်လၢအဝဲသ့ၣ်လုၢ်တၢ်န့ၣ် ယတပီၣ်လဲၣ်ဘၣ်, လီၤဆီလၢပှၤလုၢ်ဃုာ်န့ၣ် ဒီပုၢ်ဝဲၢ်, ယတဲလၢညါတဘျီလံ ပှၤလုၢ်ဃုာ် ပှၤလုၢ်လၢထီၣ်မ့ၢ် လုၢ်လၢဆီမ့ၢ် လၢညါန့ၣ် ပှၤကွဲခါတပၢ်လဲၤ, တၢ်လၢညါယဟးအီၣ်တၢ်မုာ်ယဲ, တၢ်ပှၤလုၢ်သ့ၣ်လုၢ်ဃုာ်န့ၣ် ဝံၣ်ယံၤန့ၣ်, လဲၤအီၣ်လၢခံ မ့ၢ်အတဘၣ်ဂီၢ် ပှၤဘၣ်လုၢ်ထးတဝီဝီခံဝီဝီဘျီလဲၣ် လၢခံဒီးပှၤတကိးလၢၤယၤ မၤလၢတဂ့ၤ ပှၤယူၤထံန့ၣ်ဝဲ လဲၤအီၣ်န့ၣ်ထီၣ်လုၢ်ဃုာ် ဆီလုၢ်ဃုာ်လီၤ တလီၤတံၢ်နီတဘျီ ဘၣ်လုၢ်က့ၤလၢ အခီၣ်ထံးကိးဘီဒဲး, နစးထီၣ်ဖဲန့ၣ်န့ၣ် ယတအီၣ်လၢၤဘၣ်, အီၣ်လၢၤဘၣ် ဒီးပှၤတဲဘၣ်ယၤ ယမ့ၢ်လဲၤသနာ်က့သ့ၣ်ဂ့ၤဒီး ယလဲၤဒိတၢ်ဂီၤခီလီၤလီၤ. နီၢ်ကီၢ်နာ်က့န့ၣ် အါတက့ၢ်လၢပှၤတကိးယၤဘၣ် ပှၤမ့ၢ်ကိးယၤန့ၣ် ပှၤတဲတလီၤတံၢ်လီၤဆဲးဘၣ်ယၤန့ၣ်, အိၣ်တမံၤယၤန့ၣ် မ့ၢ်သ့ၣ်ညါ မ့ၢ်တနီၤသးပ့ၤနီၣ် အထီၣ်ခိၣ်ခီၣ်မ့ၢ်ဧါ ခိၣ်မ့ၢ်ဧါ အအိၣ်ခဲလၢာ်လီၤ. ခိၣ်အခါ တၢ်လၢတၢ်လုၢ်တၢ်ပာ်န့ၣ်တမျိုးက့နၤ, ယကွၢ်ဒီးတၢ်မုၢ်လံၤမုၢ်ဃါဒိၣ်ဒီး အီၣ်မၤတၢ်တမျိုးညါက့, ပဝဲပအီၣ်လၢအညၣ် လၢသူၣ်လၢကံၣ်ဒုၣ်ဖံဘၣ် အဝဲပဟဲဒုးအီၣ်လၢ ဆီပှံၤအ့ၣ်ပှၤလဲၤလီၤန့ၣ် ဆီပှံၤ ဒီးဆီဆူၣ် ဒီးမ့ၢ်က့ၤဖိဒီးဆီသွံၣ်နီၤ လူလီၤန့ၣ် ဒီးမ့ၢ်အီၣ်တၢ်တမီၢ်န့ၣ်ဒီး တမ့ၢ်လၢအလၢာ် ဆီဒီဘ့ၣ်က့ဘၣ်န့ၣ် ပအီၣ်ဘၣ်က့ၤလၢအဂ့ၤဃီဒီး အဂ့ၤကမၢယကွၢ်ယၤန့ၣ် ထံၣ်ဘၣ်အါမး တတဲ ယဖျဲးနီၤ တတဲဒ်သိးတဲ တၢ်မုၢ်ဃၢ်ခိၣ်နီၤ တဲပှၤကွဲးဘျီၣ်ခိၣ်လၢညါဒီး တၢ်လၢဘျီၣ်ခိၣ်န့ၣ် မ့ၢ်တတဲန့ၣ် အိၣ်လၢအတူၢ်တဲာ်လၢညါဝဲလီၤ. ဟဲလီၤတဆီဆီလီၤ. ပှၤဂၤထီၣ်တန့ၢ်ဘၣ်. န့ၢ်ဘၣ်. အလီၢ်ပှၤဂၤန့ၣ် ကဘၣ်ဒၣ်အဖိလံၤန့ၣ် မ့ၢ်ဝဲ အဝဲဒၣ်ကဘၣ်ဒၣ်အဖိလံၤ စီၤနိယတဲနၤအံၤ အအိၣ်လၢကျဲသူမှဲဘၣ်. အဝဲန့ၣ်လၢညါ အမိၢ်အပၢ်အဖံအဖုနီၤ အဝဲကဲဘျီၣ်ခိၣ်ညါတတီၤဝံၤတီၤတၢၤဒီးဟဲလီၤန့ၣ် လီၤဘၣ်က့ၤလၢအဝဲန့ၣ် အဝဲမၤဃုာ်တမုာ်ဘၣ်. နမ့ၢ်တမၤဘၣ်ဆၣ်န့ၣ် စံၣ်ပူၤမ့ၢ်ယံၤ အပူၤယၢ်ဒီး အကွၢ်ကျိဝဲ နစံၣ်ပူၤမ့ၢ်ယံၤ အဘၣ်နီတမံၤဘၣ် စံၣ်မ့ၢ်ယံၤ နသ့ၣ်အဝဲစံၣ်တၢ်န့ၣ် အတယံၤတဘူးဘူးအအိၣ်ဖဲန့ၣ် အိၣ်အဝဲက့ၤဘျီဘျီ လီၢ်ခံကတၢၢ်န့ၣ် အဝဲပတဲ အဝဲဒၣ် အဟံၣ်ဖိဃီတဖဲညါခဲလၢာ်ကကၠီန့ၣ် အလီၢ်ခံကတၢၢ်န့ၣ် အကဘၣ်တၢ်စၢၢ်လီၤကီၢ်အိၣ် အကပျုၤထီၣ်အိၣ် စၢၢ်လီၤကီၢ်အိၣ် ခဲဝဲန့ၣ် အလီၢ်ခံကတၢၢ်န့ၣ် အီၣ်သံလိာ်သးအိၣ်န့ၣ် အလီၢ်ခံကတၢၢ်န့ၣ် အတၢ်ဟဲကဲထီၣ်က့ၤသးယါန့ၣ် ခီအဲၣ်ဒိးနမ့ၢ်စံၣ်လီၤ နဘၣ်လဲၤအိၣ်ပာ်တဝီလၢအဂၤဖျၢၣ် အတဘၣ်နီတမံၤဘၣ် မ့ၢ်တန့ၢ်ဘၣ်န့ၣ် ထုးဝံၤယူၤထံဘါယွၤဒီး အကပူၤနၤ အဝဲတမၤဝဲဘၣ်နီၤ နမ့ၢ်က့ၤလၢအဝဲဒၣ်ဘါယွၤပာ် အတၢ်ကပူၤဝဲဖဲန့ၣ် အဝဲဒၣ် အတဘါဝဲဘၣ် နသ့ၣ် အဝဲတမၤဝဲဘၣ် ခီန့ၣ် အဝဲတၢ်လဲၤဟးဂီၤတတီၢ်ဝံၤတတီၢ် တတီၢ်ဝံၤတတီၢ် တၢ်ဟးဂီၤဟးဂီၤ ဟးဂီၤလၢကစၢ်ခဲလၢာ်ကစၢ်န့ၣ် အကဲဒၣ် အဝဲစံၣ်တပူၤဘၣ် တၢ်လၢဘျီၣ်ခိၣ်န့ၣ် အကဲန့ၣ် နမ့ၢ်ကွၢ်ကဲန့ၣ် စးလၢနဖုကၠိ လီၤလၢနပၢ်ကၠိ လီၤလၢနဖိကၠိ လီၤကဒီးလၢနလံၤကၠိန့ၣ် ဘၣ်ကဲဝဲထီဘိ ဘၣ်ကဲထီဘိ တဒူၣ်န့ၣ်လီၤ တၢ်ကွၢ်တိၢ်ဝဲ မ့ၢ်ထီလၢမၤမ့ၢ်တမုာ်လၢၤဘၣ် ကၠီဒုတမုာ်လၢၤဘၣ် လဲၤက့ၤလၢအဝဲဒၣ်ယွၤတပၤ မ့ၢ် ထုးဖးကပူၤနၤလီၤဝဲန့ၣ် ပူၤနၤ လၢယွၤတပၤန့ၣ် မ့မ့ၢ်ဒၣ်အအိၣ်ခံမံၤမံၤ ယမ့ၢ်ကွၢ်က့ၤန့ၣ် စီၤနိ အဝဲဒၣ် ကတဲယၤလဲၣ်နီၤ ဘၣ်ဃးလၢပှၤအီၣ်ဃဲၤနီၤ တၢ်လၢနအီၣ်ဃဲၤန့ၣ် တဲဒီးအဒိန့ၣ် နမ့ၢ်တအီၣ်လၢၤဘၣ် နဘၣ်ထုးသးတအဝံၤ ထုးဖးဝံၤလၢကၠီ ထုးဖးလၢကၠီမး နကလဲၤ ဘၣ်က့ၤန့ၣ်သီခါလိၤလိၤန့ၣ် မ့ၢ်တဘၣ်သီခါ နကလဲၤဘၣ်က့ၤ နကလဲၤဘၣ်က့ၤယွၤလိၤလိၤန့ၣ် နမ့ၢ်တထုးဘၣ် နလဲၤဘၣ်ယွၤဘၣ်ယၤ မုၢ်တနံၤအဂဲၤနၤအိၣ် မုၢ်တနံၤ အဂဲၤနၤ ပှၤဒိၣ်န့ၣ်ဘၣ်န့ၣ် အိၣ်ပာ်လၢအဒိတဲဒ်သိးလၢ လၢခံလၢပျၢၤ ကသ့ၣ်ညါတၢ်ဒိၣ်န့ၣ် သ့ၣ်ညါတၢ်လၢ ဃဲၤအီၣ်လီၤတၢ်န့ၣ် သံန့ၣ်ကစၢ်ဒီးဒၢးလီၤ အဃိတၢ်န့ၣ် မ့ၢ်မၤဘၣ်မၤမ့ၢ်တဲ အအၢမး ဒီးဝဲသ့ၣ်ပထံၣ်ဘၣ်အဒိတဲရၤမး တၢ်လၢဃဲၤန့ၣ် ပအိၣ်အလီၤတံၢ်လီၤ တဲနၤ ပဝဲဒၣ်လၢညါပအီၣ်ဃဲၤယဲလီၤ ပဝဲဒၣ်န့ၣ် လၢညါပအီၣ်ဃဲၤ ယမိၢ်န့ၣ် အီၣ်ယပဃဲၤ အီၣ်ဃဲၤန့ၣ် အီၣ်ခါန့ၣ် ယတဲနၤ အီၣ်ဝဲလီၤဆီဒိၣ်မး အကအီၣ်ညၣ်ဖိဝါ ညၣ်ဖိဝါဆီဒံၣ်ဆီဒံၣ်ဆီမိၢ်ပှၢ် အကအိၣ်လၢထံခိၣ်ဆၢဖျၢၣ် ထံခိၣ်ဆၢဖျၢၣ်န့ၣ် ဘၣ်ခူၣ်လီၤလၢအဝဲဒၣ်ဒီးမ့ၢ်ယါတၢ်ကီတံၤလၢယၤ ဘၣ်ဖျီၣ်ဘၢဃာ်လၢအဝဲဒၣ်ဃးတဒူ အဝဲဒၣ်တၢ်မ့ၢ်လဲၤထံးဝဲအီၣ်လီၤဝဲ တၢ်မ့ၢ်လဲၤထံးပူၤအီၣ်လီၤဝဲလီၤ ဖဲကအီၣ်ခါန့ၣ် ဘၣ်ထံးလၢအကုဖိတဒူ အဝဲထံးဒူန့ၣ် ဘၣ်ဘျံးဘျံးယၤယဲၢ်ပၤန့ၣ် ဘျံးကဒါ ဘျံးကဒါန့ၣ် ဝံၤလီၤ အပာ်လီၤဝဲဖဲန့ၣ်လီၤ အလဲၤ ဒိးဘၣ်ဝဲထူဖးသၣ်မဲာ် ဘျးထီၣ်ဖဲန့ၣ်ဃဲ ပှၤအီၣ်ဃဲန့ၣ် ပဝဲဒၣ်ပအီၣ်လၢယၤန့ၣ် ပကအီၣ်ဖဲခီထံးအံၤ ခီထီၣ်ခီပၢၢ်ထီၣ်နီၤတကီနီၤ ဖဲန့ၣ် ပကအီၣ်ဆိညၣ်ဖိ မၤဂၤတဟးဒီးဟးက့ၤအီၣ်တလၢ်ဝံၤဒ်သိးလၢပအိၣ်န့ၣ်အိၣ်အံၤ တဟါ သၢဟါယၤ အီၣ်ဆီဒံၣ် မၤဂၤတဟးဒီးဆီမိၢ်ပှၢ်န့ၣ်လၢ အဝဲဖၣ်ပူၤတ့ၢ်တပၤန့ၣ် အီၣ်ဃဲအါဂၤ န့ၣ် ဘျုးတီညါမးတၢ်န့ၣ် ဘျုးတီဝဲ ယသ့ၣ်ညါပအီၣ်ဃဲလၢညၣ်ပီဘီ အီၣ်ဃဲလၢထိး အီၣ်ဃဲလၢဆီ အီၣ်ဃဲလၢကိၣ်ဖိနီဖိဒီး အိၣ်တဘျုးမံၤညါ အိၣ်ဘျုးမံၤညါ အိၣ်တဂၤတမံၤမံၤ အဝဲန့ၣ်တၢ်အီၣ်ဂၤဝံၤဘျီဒီးသွဲၣ်လါန့ၣ် အကစၢၢ်ထီၣ်ဝဲဒၣ်သွဲၣ်လါတကုာ် ဘဲတကုာ် သွဲၣ်ကုာ်ဘဲကုာ် ဝံၤလီၤကဘၣ်ဒံးထီၣ်ဖဲဂၤပၤဂၤပၤ န့ၣ်လၢပအီၣ်ခါန့ၣ် လီၢ်ခံကတၢၢ်န့ၣ် ယမိၢ်တမၤဝဲလၢၤဘၣ် ဘျဲလံ ဘျဲလံ လီၤတဲဝဲလၢဒံၣ်ဖိဒိၣ်ထီၣ်ဟးပြံဟးပြါဘၣ်ခိးဖှိၣ်သး ထုးဖးက့ၤဒီးဘျီဘၣ်က့ၤန့ၣ်သီခါလီၤ ထုးဖးဘျီန့ၣ် ပဘၣ်က့ၤန့ၣ် အဝဲဒၣ်သီခါလီၤ ပအိၣ်က့ၤတၢ်အိၣ်မူဒ်သိးကိးနံၤကိးနံၤန့ၣ်အဂီၢ်မး ပတဘၣ်လိၣ်အိၣ်လိၣ်အီၣ်တၢ်နီတမံၤလၢၤဘၣ် န့ၣ် ပအီၣ်ဃဲၤလၢညါန့ၣ် ယဲဒၣ်န့ၣ် ယအီၣ်ဘၣ်ဃဲၤန့ၣ် အဝဲဒၣ်အိၣ်ဝဲဒၣ်လၢယပၢ်ထံးတပၤနီၤ ဒီးယမိၢ်ထံးတပၤ ဘၣ်လဲၤအီၣ်ယၢ်ခီယၢ်ခီလီၤနၤ ဒီးဆီဒီးမၤဝဲမ့ၢ်ဒိၣ်ယဲဒီး တပ့ၤကီးပံအပံအယူၤထီၣ်သုးခိၣ်ပီၤထီၣ်ဘးလီၤ ပဟ့ၣ်ဒုးစံၣ်လီၤကီၢ်လါဒ့ဘၣ်ဒီး မိၢ်ဆဲးသံမိၢ်သးဆံၣ်ဆါန့ၣ် ဂီၢ်လီၤဒံၣ်ဘိလၢတၢ်ပဟိန့ၣ် အီၣ်ဟူထီၣ်ဖဲဒၣ်ဂီၢ်လီၤဒံၣ်ဘိဒီး ကမၤဒီးယဲ ဘၣ်အီၣ်ဝံၤဒီးတဝီဒီး, ဒီးဝံၤဘျီဒီး ဆၢကီးပ့ၢ်အီၤပ့ၢ်အီၤဧၢ, အဝဲဒၣ်ဟ့ၣ်ဒုးအီၣ်နၤဖုကစၢ်ဧၢအံၤ, ခဲကစၢ်ဧၢ ဒုးအီၣ်နၤဆီဖါဖးဒိၣ်တဘ့ၣ်, ယဲဒၣ်ဃီဒီး ယကနၣ်တမုာ်ဘၣ် တၢ်တမ့ၢ်ဒီး, ဖံဖံ တၢ်ကးကီၢ်နကးကီၢ်ယဲန့ၣ်တဂ့ၤ, ဆီဒီးပှၤစ့ၢ်ကီးဒီး, ပဘၣ်မၤကလါသီတဒီးတၢ်သ့နၤ, ဆီဖါတဘ့ၣ်န့ၣ် ဆီဖိတပံဘၢတဘ့ၣ်န့ၣ်, အဝဲဒၣ်ကဲသံဝဲခဲခဲဝဲထဲးလီၤဝဲဆူၣ်ဝဲမနုၤလဲၣ်, ဒုးအီၣ်ဝဲလၢဆူၣ်လီၤ. ဒီးအစုမ့ၢ်ခီၣ်မ့ၢ်တလီန့ၣ်, အနီၢ်ပ့န့ၢ်ဝဲအနီၢ်တလီန့ၣ် ဒုးအီၣ်ဝဲဒီး, ဖီအီၣ်လၢကပၢၤကဘုးပူၤန့ၣ် ပှၤအဂၤ 10 ဘျဲၣ်န့ၣ် ပှၤမၤလီၤဝဲဒၣ်ကျိဖိလၢ်ဃ့န့ၣ် နံၤနူၤလီၤဝဲန့ၣ် ပှၤနအီၣ်ပှၤညါ တမီဝံၣ် ခံမီဝံၣ်တဘျဲလၢၤနီတဘျီဘၣ် ထံဒုးပှဲၤကပၢၤလီၤ. အသံးနဃုဘၣ်, ယအီၣ်ဆီခံဒုး ယဲဒၣ်, လၢယတခွါဒုးဒီး အီၣ်ဆီခိၣ်ဆီခိၣ်, ပဘၣ်မၤလီၤတဘီဒီး လၢခံလီၤ ပပံးတုာ်ထးခိၣ်နၤ ပမ့ၢ်ထူဖးတၢ်ခါန့ၣ်, အီၣ်တၢ်ခါန့ၣ် ပမ့ၢ်တဲဒၣ်န့ၣ် ပတီၢ်ယဝဲလၢခံဒီး, အဝဲန့ၣ် ယသ့ၣ်ညါဒ်သိးလၢနတဲဆီဆံးယၤ, အတၢ်တအိၣ်ဘၣ်ဃုတဘၣ်ဘၣ်, ကဘၣ်မၤဝံၤလၢဆီဖိ, ခီပညီန့ၣ် ပှၤတဒူၣ်န့ၣ် နကးကီၢ်န့ၣ် အသ့ၣ်ညါဝဲ အကသ့ၣ်ညါဝဲ, နာ်က့ခီဒီး ဒ်သိးလၢနလုၢ်အီၤန့ၣ် ဝဲသးမုာ်ယၤန့ၣ်, အလဲၤသးကၢ်န့ၣ်မး, တၢ် နဒ်ကးကီၢ်ဝဲဒ်အဲၣ်ဝဲ သ့ၣ်ညါဝဲ, ယဆိကမိၣ်တၢ်လၢဃဲၤန့ၣ် သိနိကၢ်ကွၢ် မ့မ့ၢ်လၢ ယက့ၤဆိကမိၣ်ဂ့ၤနီၤ, ယဆိကမိၣ်တၢ်လၢဃဲၤန့ၣ် ဆိကမိၣ်ပှၤကညီလၢခံလၢန့ၣ် အစူၢ်နာ်ဝဲဒၣ်န့ၣ် ခီဖျိအဟဲလၢဒ်သိးလၢ ပကတဲနီၤ, အဖဲးသုဖဲးဂၢၢ်တနံၣ်တဝီန့ၣ် အဝဲကမၤယံၤအဖိ ဒ်သိးလၢကအီၣ်မုာ်အီပျီ ကအီၣ်မုာ်အီခုၣ်လၢအဒံၣ်အဖိတနံၣ်အီၤန့ၣ်ဂီၢ်န့ၣ် ဒ်သိးလၢအကတဲဘၣ်ကစၢ်ယၤကလိကစၢ်အၢ အခါယကအီၣ်ဖိလၢယဒံၣ်ဖိ ပှၤလၢပျၢၤန့ၣ် အနာ်ဒၣ်ယဲန့ၣ်အီၤ, ယဆိကမိၣ်ကၠိန့ၣ် မ့ၢ်ကဟဲယဲန့ၣ် တမ့ၢ်ဘၣ်, မ့ၢ်ဘၣ်, တၢ်လၢပှၤကညီဖိန့ၣ် အလီၤစၢၤ ပမ့ၢ်ကွၢ်က့ၤ အလီၤစၢၤလၢ ပှၤအံၣ်စရ့လးဖိ တကလုာ်အဝဲသ့ၣ်လုၢ်တၢ်လၢတၢ်သွံၣ်ညါ, ဘၣ်ဆၣ်န့ၣ် ပှၤကညီန့ၣ် အဘၣ်ဒီထီၣ်ဖးဒိၣ်ညါ, နာ်က့အလုၢ်က့ၤတၢ်န့ၣ် အဝဲသ့ၣ်လုၢ်က့ၤသ့ၣ် ကီၢ်ထံးဝါကီၢ်ထံးဒ်သိးန့ၣ် အဝဲပှၤ သၢထီၣ်ထိၣ်န့ၣ်မး, ပှၤလုၢ်သ့ၣ်လုၢ်ဃုာ်တုၤလၢသၢထီၣ်က့ၤထိၣ်ဘျီန့ၣ် နခိးန့ၢ်ယဘုယဟုဝံၤလံ ကဝံက့ၤဘုလီၤန့ၣ် အဝဲခိးတုၤလၢသ့ၣ်ခိၣ်ဆၢၣ်လဲၤသူန့ၣ် ဟဲလီၤအိၣ်ကးယၤတဘျီ, ခီမ့ၢ်ခိးတုၤလၢပှၤဆူးဝံၤန့ၣ် အဝဲကကိးလီၤကးဝဲတဘျီယါန့ၣ်, ဒီပုၢ်ဝဲၢ်ပတတဲအါလၢၤဘၣ် တၢ်အံၤတၢ်ဆၢကတီၢ်လဲၤဖးယံာ်လံအဃိသတးန့ၣ်ဒီး ပစံးဘျုးဒီပုၢ်ဒီဝဲၢ်ဒိၣ်မး, မူခိၣ်ကလံၤတဘၣ်ဃီဘၣ်ဒွါဘၣ်ဒီး ပကလဲၤဒိတၢ်ဂီၤမူလၢတၢ်ပျီပူၤဒီး တညီကဘၣ်အဃိသတးန့ၣ် ပဟဲဆ့ၣ်နီၤတဲတကံၢ်တဲတကိးက့ၤတၢ်ယဲအံၤဒီး ယဆိကမိၣ်သး ကကဲထီၣ်ဝဲတၢ်နၢ်ပၢၢ်အသီသီလၢပှၤတနီၤနီၤအဂီၢ်နီၤ, တနီၤနီၤဒီးကသ့ၣ်ညါဘၣ်ဖုးဝဲလံနီၤ, ယၤဒီးကၠီသ့ၣ်ဃံနီၤ စံးဘျုးသုဒိၣ်မး, ဒီး စံးဘျုးသုတလၢတကၠီဘၣ်မး သုဟ့ၣ်ဘါပှၤဒီး ကတၢၢ်န့ၣ် ပစံးညါလၢပှဲၤဒီးတၢ်ယူးယီၣ်ပာ်ကဲအဘၣ်ဒီပုၢ်ဝဲၢ်ကိးဂၤဒဲးလၢပသးဝံၣ်ခဲလၢာ်လီၤ.